KNU မုၢ်တြီၢ်တၢ်ကစီၣ် လါ February 24 သီ 2022 တၢ်ကစီၣ်ခိၣ်တီ ပယီၤသုးမီၤစိရိၤဒီးအကုၢ်သုး BGF တဖၣ် ခးလီၤကျိဖးဒိၣ်ဆူကမျၢၢ်ထံဖိကီၢ်ဖိ အိၣ်ဆိးအလီၢ်ကျဲကိးနံၤဒဲး ခီဖျိလၢကခူၣ်ထီၣ်က့ၤဝဲ သိလ့ၣ်အကျဲအသီတဘိ. တၢ်ကစီၣ်အလၢပှဲၤ ပယီၤသုးမီၤစိရိၤဒီးအကုၢ်သုး BGF လၢအဟဲနုာ်လီၤဒီးဟံးန့ၢ်ကျဲတၢ်ဘံၣ်တၢ်ဘၢ ဒ်သိးဒီးကခူၣ်ထီၣ်ကဒါက့ၤဝဲဒၣ် သိလ့ၣ်အကျဲအသီတဘိအဂီၢ် စးထီၣ်ခူၣ်ဝဲဒၣ်လၢထွံၣ်သံအုၣ် ဒီးကခူၣ်ဝဲထီၣ်ဘးလၢဖၣ်ပူၣ်တဘိန့ၣ် အဝဲသ့ၣ်တဖၣ် ဟူးဂဲၤဝဲဒီးခးပျံၤခးဖုးဝဲကမျၢၢ်ထံဖိကီၢ်ဖိလၢကျိဖးဒိၣ်မ့ၢ်ဂ့ၤ, ကျိဖိမ့ၢ်ဂ့ၤ ကိးမုၢ်နံၤဒဲး ဆူကမျၢၢ်ထံဖိကီၢ်ဖိတၢ်အိၣ်တၢ်ဆိးအလီၢ်ကျဲ တၢ်ဖံးအီၣ်မၤအီၣ်အလီၢ်ကျဲတဖၣ်န့ၣ်လီၤ. ဖဲလါ February ထီၣ်ဝဲဒၣ် 23 သီ 2022 နံၣ်အနံၤ ဂီၤခီ 7 နၣ်ရံၣ် 30 မံးနံး တုၤလၢ 11 နၣ်ရံၣ် 30 မံးနံးအဆၢကတီၢ် ပယီၤသုးမီၤစိရိၤလၢအဟံးန့ၢ်ကျဲတၢ်ဘံၣ်တၢ်ဘၢတဖၣ် ဟဲထီၣ်ဝဲဒၣ်တုၤလၢထွံၣ်သံအုၣ်ဒီးသွၣ်ခိၣ်လိာ်ဘၢၣ်စၢၤ ဒီးခးလီၤဝဲဒၣ်ကျိဖးဒိၣ် ကျိဖိအါအါဂီၢ်ဂီၢ်ဆူဒွဲၣ်လိၤကီၢ်ဆၣ်မၤထီကရူၢ်, သွၣ်ခိၣ်လိာ်သဝီ, သးမုၢ်စူၤလိာ်သဝီ, တၢ်ဟုလိာ်သဝီ ဒီးလၢၢ်ဂံၢ်ထၣ်သဝီပူၤတဖၣ်အါအါဂီၢ်ဂီၢ်အဃိ ကဲထီၣ်ဝဲဒၣ်တၢ်ပျံၤတၢ်ဖုးလၢကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အမဲာ်ညါ ဘုသိၣ်ကီၢ်ဆၣ် မဲၢ်ညူကရူၢ်ပူၤစ့ၢ်ကီး ပယီၤသုးမီၤစိရိၤတဖၣ် ခးလီၤဝဲဒၣ်ကျိဖးဒိၣ်ကိးနံၤဒဲးလၢသဝီတဖၣ်အပူၤ ဒ်အမ့ၢ်ဝဲဒၣ်မဲၢ်ညူထၣ်သဝီ ဒီးမဲၢ်ခူထၣ်သဝီတဖၣ်အပူၤကိးနံၤဒဲးအဃိ ဒူဖိသဝီဖိတဖၣ်က့ၤအိၣ်က့ၤလၢဒူပူၤသဝီပူၤတဘူၣ်လၢၤဘၣ်ဒီး ဘၣ်ဃ့ၢ်ထီၣ်ကွံာ်ဝဲဒၣ်လၢဒူပူၤသဝီပူၤဒီးလဲၤအိၣ်လဲၤဆိးဝဲဒၣ်လၢတၢ်လီၢ်လၢအဝဲသ့ၣ်ပူၤဖျဲးအလီၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်ဒ်န့ၣ်လီၤ. စးထီၣ်လါ February ထီၣ် 1 သီ 2022 ဒီးတုၤလၢခဲကနံၣ်အံၤန့ၣ် ပသ့ၣ်ညါဘၣ်လၢပယီၤသုးမီၤစိရိၤဒီး BGF သုးတဖၣ် ဟဲနုာ်လီၤဟူးဂဲၤအါထီၣ်ဝဲဒၣ်လၢ KNU မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 အပူၤအါထီၣ်ကွ့ၢ်ကွ့ၢ်ဒီးခးလီၤဝဲဒၣ်ကျိဖးဒိၣ်ကျိဖိဆူ ကမျၢၢ်ထံဖိကီၢ်ဖိတၢ်အိၣ်တၢ်ဆိးအလီၢ်ကျဲ လဲၤက့ၤဖံးမၤအလီၢ်ကျဲထီဘိန့ၣ်လီၤ. တနံၤအံၤတၢ်ကစီၣ်လၢပကပာ်ဖျါထီၣ်န့ၢ်သုမ့ၢ်ဒၣ်ပှဲၤန့ၣ်လီၤ. တၢ်ဘျုး.